လၢအဂ့ၤ ဒီပုၢ်ဒီဝဲၢ်တံၤသကိးနီၤ, အဝဲဒၣ်ယၤနီၤ ဒီးသရၣ်မုၣ်လါစ့ကီး ဒီးသရၣ်န့ၣ်ဘျုး ဒီးအဝဲဒၣ် KKO နီၤ, သရၣ်မုၣ်လၢ KKO နီၤ, တနံၤညါအံၤန့ၣ်ဒီး ပဟဲတုၤဝဲဒၣ်လၢတၤသူဒ့နီၤ, တနံၤညါအံၤန့ၣ် ပဟဲမၤခရံာ်အိၣ်ဖျဲၣ်နီၤ, အဃိသတးဒီးန့ၣ်ဒီး မ့ၢ်တဲလိၤလိၤန့ၣ် သရၣ်မုၣ်လါစ့ကီးအဝဲတၢ်မၤအါနီၤ, တဘျီညါအံၤဒီး ကွဲအီၤလဲၤလူၤဒၣ်ကစၢ်ဟဲညီက့နီၤ, နီၢ်ကီၢ်န့ၣ် ခရံာ်အိၣ်ဖျဲၣ်ပူၤကွံာ်ခံတီၤလံနီၤ, တၢ်တတီၤန့ၣ် သၢတီၤတတီၤ, အဃိသတးဒီး တၢ်တဝီညါဒီး အဝဲဒၣ်မၤလိာ်အနၢ်ဒီး ပဟဲဒီးပထံၣ်လိာ်ဘၣ်သးဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ယဲဒၣ်န့ၣ် ယဟဲအိၣ်က့ၤဒီးအဝဲဒၣ် leader ဖဲအံၤန့ၣ် တဖျၢၣ်ဝံၤဘျီန့ၣ်ဒီး တမ့ၢ် leader ဘၣ်တခါနီၤ, တဲညီအိၣ်ခံခါမးနီၤ, အဃိသတးဒီး တချုးလၢပကလဲၤလၢ leader ဒံးဘၣ်ဒီး တဲညီလိၤလိၤနီၤ, စံးဘျုးစံးဖှိၣ်က့ၤနီၤ ဒီပုၢ်ဒီဝဲၢ်ပှၤလၢအမၤစၢၤတၢ်သ့ၣ်တဖၣ်နီၤ ကိးဒံကိးဂၤနီၤ, မ့မ့ၢ်လၢတၢ် ပဖိသၣ်တၢ်ဟ့ၣ်ဂီၤန့ၣ်ဒီး ခဲကီးယကပာ်ဖျါထီၣ်ပှၤမံၤပှၤသၣ်ဃီနီၤ, တဲညီလိၤလိၤ, မ့မ့ၢ်လီၤလီၤဆဲးဃီ ပကမၤဆိလၢတၢ်တခါအံၤနီၤ, အဝဲဒၣ်ဟဲကၠီၤဒီးတၢ်ခံခါအံၤန့ၣ် တၢ်တခါအံၤန့ၣ် 3000 နီၤ, 3000 န့ၣ်ဒီး စ့တခါန့ၣ်လၢအဝဲဒၣ် ခရံာ်အိၣ်ဖျဲၣ်နီၤ ပှၤဆှၢဃီၤဝဲဒၣ်တၢ်မၤစၢၤန့ၣ်ဒီး စ့နီၤ ပလဲၤပှ့ၤတၢ်န့ၣ်အိၣ်တ့ၢ်က့ၤဝဲဒၣ်, အဃိသတးဒီးန့ၣ်ဒီး ခီဖျိလၢအိၣ်တ့ၢ်က့ၤန့ၣ် ယဆိကမိၣ်သးလၢပဟဲလၢ အဝဲဒၣ်တၢ်လီၢ်ဖဲအံၤလံနီၤ, စ့ 30000 န့ၣ်ဒီး ပက့ၤကၠီၤကဒါက့ၤဒုးဘၣ်ဒီးအပိၢ်တဘၣ်လၢၤဘၣ်, အဃိသတးဒီးန့ၣ်ဒီး တမ့ၢ်ပစ့ကံဘၣ်နီၤ, အဃိန့ၣ်ဒီး ယဆိကမိၣ်စ့ 30000 ဒီး ယကဘၣ်ဟ့ၣ်လီၤက့ၤ လၢပသရၣ်န့ၣ်ဘျုးနီၤ, ယဆိကမိၣ်သးလၢအဝဲဒၣ် ဘၣ်လၢဘၣ်တူၢ်လိာ်ခရံာ်အိၣ်ဖျဲၣ်ကါအံၤနီၤ, ဒီးအဝဲဒၣ်ကဘၣ်သူကျိၣ်သူစ့ကစီဒီလီၤ. အဃိန့ၣ်ဒီး တချုးလၢတၢ်ခံးမုၢ်ဟါဒံးဘၣ် ယဆိကမိၣ်သးယဘၣ်ဟ့ၣ်လီၤဆိအီၤနီၤ, ခဲကီးလၢတၢ်ခံးခဲကီးဒီး အဝဲဒၣ်အကစၢ်သးကလဲၤဘၣ်ဃုာ်တကဲးတကဲးအတဲတဘၣ်ဘၣ်, အဃိသတးဒီးန့ၣ် ယဆိကမိၣ်တၢ် 30000 အံၤဒီး ယကဟ့ၣ်လီၤဆိညီနီၤ, အဝဲန့ၣ်တိခိၣ်တခါနီၤ, အဝဲန့ၣ်ဒီး အဝဲန့ၣ်လၢစ့အိၣ်တ့ၢ်က့ၤနီၤ, မ့မ့ၢ်လီၤန့ၣ် တၢ်တခါန့ၣ် လွံၢ်ပီနီၤ, ကဲဝဲဒၣ် leader လီၤဆီတဖျၢၣ်, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကိးအလီၤမံၤလၢတၢ်ဖူညီတဲဝဲဒၣ်နီၤ, အအိၣ်တၢ်လီၢ်န့ၣ် အိၣ်ဝ့ၢ်န့ၣ် ကိးဝဲဒၣ်လၢဒဝဲၢ်ကျီမီစိ မ့ၢ်နၢ်ဟူဘၣ်ဘျီဧါ, နၢ်ဟူဘၣ်ဘၣ် ယဲနၢ်ဟူဘၣ်က့ဘၣ်နီၤ, ဒဝဲၢ်ကျီမီစိ အဝဲဟ့ၣ်လီၤယၤစ့လွံၢ်ပီအံၤန့ၣ် တဲဝဲဒၣ်လၢ မၢထၢနုာ်ဝဲဒၣ်တၢ်မၤဘူၣ် တဲဝဲဒၣ်ဖဲလဲၤဘါယွၤမ့ၢ်ဂ့ၤ ဖဲတပူၤလၢ်လၢ်မ့ၢ်ဂ့ၤ, အဃိသတးဒီး ယဆိကမိၣ်သးလၢ leader တဖျၢၣ်ဒီးဘၣ်ကဒီးအတီၤနီၤ, ပဟဲထံၣ်လိာ်သးဒီးပဒ့ခွါသရၣ်န့ၣ်ဘျုးဒီး ယဆိကမိၣ်သးလၢ ခရံာ်အိၣ်ဖျဲၣ်အဆၢကတီၢ်ခါဒီး ဟ့ၣ်လီၤလိာ်ညီအီၤကဒီးနီၤ, အဝဲဒၣ်စ့လွံၢ်ပီအံၤနီၤ, ပှၤလၢအမၤစၢၤတၢ်ဒီးကစၢ်ကထံၣ်ဘၣ်က့ၤဝဲဒၣ်န့ၣ်လီၤ. အဝဲဒီးမ့မ့ၢ်လၢယဲဒၣ်တခါခီန့ၣ်ဒုး ဝံၤလံနီၤ, ကဲလၢနဲဒၣ်နတၢ်သရၣ်မုၣ် ယထံၣ်နဟဲကၠီၤဒီးတၢ်တခါအံၤက့ၤ, အဃိသတးဒီးန့ၣ်ဒီး နပာ်ဖျါထီၣ်ဘၣ်တစဲးဖိနီၤ. တၢ်ဟ့ၣ်မ့ၢ်နီၤ လၢမူဟိတနံၣ်သရၣ်ကွဲမုာ်ပှၤ နာ်က့အီၤဒုးပဟဲတတုၤဘၣ် ဟဲဝဲသရၣ်ဒ့မုၣ် မၤချုးမၤဒါသးဟဲက့ၤလၢဘီကီးယါနီၤ, ခီဖျိလၢသရၣ်ကွဲမုာ်ပှၤအဃိဒီးတၢ်တလီၤအိၣ်ဒီး အဝဲကဆါတၢ်ဟ့ၣ် တၢ်ဟ့ၣ်နီၤ, တၢ်တခါအံၤကိးဝဲဒၣ် လ့ပံတၢ် လ့ပံတၢ်နီၤ, အလူၢ်ဖုဘၣ်နီၤ, အဝဲန့ၣ်ဒီး သရၣ်မုၣ်လါစ့ဖီအတၢ်ဟ့ၣ်လၢပဒ့ခွါသရၣ် န့ၣ်ဘျုးအဂီၢ်နီၤ, တၢ်တလၢာ်တမုာ်ထုးထီၣ်တစဲးဒံး, တၢ်ခါအံၤ တၢ်ဆိၣ်ဂ့ၤလီၤ မနၤမ့ၢ်မံမီၢ်တၢ်မံၤမံၤကစူညါသးသးယါ, နီတမံၤဘၣ်န့ၣ် ဆိမ့ၢ်စူညါသးသးနါချုးယါဒီး မ့ၢ်မ့ၢ် တၢ်တခါန့ၣ် သၢမၢကလီၤပှၤ တစိၤက့ဘၣ်ရၣ်ဧၢ တၢ်တခါအံၤဒုးပှၤ နတၢ်မ့ၢ်ထံၣ်လိာ်သးလီၢ်လီၢ်ဒုးပူၤဘၣ်နီၤ, တဲဝဲဒၣ်, အဝဲဒၣ် မ့မ့ၢ်လၢလံာ်စီဆှံတခါဃီန့ၣ်ဒီး အဝဲ အနီၢ်ပှၤဟ့ၣ်လီၤယၤဖးညါလံ, အဃိသတးဒီး ယဆိကမိၣ်လၢအိၣ်တ့ၢ်ဘၣ်ဖဲလဲၣ်သ့ၣ်ညါဘၣ် ယဟဲအးလီၤက့ၤ တၢ်သူၣ်တ့ၢ်တၢ်မၤလီၢ် ကဖဲအံၤန့ၣ်လီၤ. ကဲ သရၣ်မုၣ်န့ၣ်ဒၣ်တဲတၢ်မံၤမံၤဧါ, နီၢ်ကီၢ်နဘၣ်တဲတၢ်မၤန့ၣ်ဒၣ် ဒီးတၢ်ခုမ့ၢ်ဟဲတုၤဘၣ်လၢတၢ်လီၢ်ဝဲအံၤနီၤ ကဲဝဲဒၣ် ဒ်သိးလၢညါခါ သရၣ်န့ၣ်ဘျုးတ့ထီၣ်တရီခါနီၤ သရၣ်ဒ့မုၣ်သ့ၣ်တဲပၠးက့မ့ၢ်နီၤ ဒ်ဘၣ်ဒီး ပဟဲတုၤဘၣ် ပထံၣ်ဘၣ်လၢတရီကဲထီၣ်ဂ့ၤဂ့ၤဘၣ်ဘၣ်ဘျီဒီး ပတၢ်ခု ဒီးစံးဘျုးဘၣ်သရၣ်န့ၣ်ဘျုးလၢအဝဲ ယကျဲးစၢးမၤဝဲဒၣ်လၢ အဝဲပဒီပုၢ်ဝဲၢ်သ့ၣ်တဖၣ်အဂီၢ်မ့ၢ်နီၤ လၢဖိဒံဖိသၣ်မ့ၢ်ဂ့ၤမ့ၢ်နီၤ ပှၤတဝၢဖိဖဲအံၤမ့ၢ်ဂ့ၤမ့ၢ်နီၤ ဒီးဟဲဘၣ်တၢ်တဘျီညါဒီး အိၣ်စ့ၢ်ကီးဒီးတၢ်ဟ့ၣ်စံးလၢဖိသၣ်အဂီၢ် အဝဲလၢတၢ်ဘိၣ်ဖိတဘိၣ်ဘိၣ်ဒ်န့ၣ် အိၣ်ခိးကွၢ် မ့ၢ်မ့ၢ် ဒီးလီၤဂာ်ဘၣ်ယၤ အဝဲဒၣ်ပဒီပုၢ်ဝဲၢ်မုၣ်တဂၤထုးထီၣ်အစ့တခါဒ်နၤ နီၤ အံၤတဂၤဘၣ်ဒီးတၢ်ဂုာ်ကျဲးစးန့ၢ်အီၤလၢမိၢ်ထံတခါနီၤ မ့ၢ်ဝဲအ client တစဲးဖိမး client လၢထုံးသ့က့ ကဲထုးလၢယိၤနီၤ ဘၣ်တီဘၣ်တီတ ဘ့ၣ် ကဲထုးလၢနီၤ မလီၤပဒဲဒါတပုၢ်ဝဲၢ်ဒီး သးမီသးလၢကၢ်မးလီၤန့ၣ် ဒါဘၣ်နီၤ သးဒ်မီမးလီၤန့ၣ် ထုးဝဲဒ်နီၤ ပှၢ်ယိၤကဲပျီ ဆလါ ဆလါတဲခါ ဆလါမူတဲခါယၤန့ၣ် ယထုးနီၤပှၢ်နီၤ ခလဲၣ် အမံၤလပျီနီၤ ထုးမးနီၤ တခါလၢခါဂိၢ်မးအိၣ်ဒီးသ့နီၤ ဆလါ တၢ်ဘျုးနီၤ. အဝဲန့ၣ်ကဲဝဲသရၣ်မုၣ်လၢအဝဲ KKO လၢဘီကီးကျိၣ်ထူဘီနီၤ, ဟးဂီၤဝဲသ့ၣ်မၤလၤကပီၤကညီနုၢ်ထီၣ်သီစ့ၢ်ကီး ယဲဒၣ်ယလဲၤထီၣ်ဘျီဒီး သးခုလၢအဝဲဟဲ အိၣ်ပာ်တုၤန့ၣ်လီၤနီၤ. ဟဲလံ ဟဲလံ. တၢ်ဘျုးဒိၣ်မးနီၤ လၢအဝဲဒၣ်ပဟဲထံၣ်လိာ်သးတနံၤညါအံၤနီၤ. Okay, ယဆိကမိၣ်သးလၢပတၢ်ရဲၣ်တၢ်ကျဲၤ special တခါဒီး ပအိၣ်ဒၣ်တၢ်ထဲအံၤလီၤ ကဲသရၣ်န့ၣ်ဒၣ်ကတိၤက့ၤတၢ်တစဲးဖိနီၤ. ယကီၢ်ယဘိဘံတစဲးဖိဒီးဝံသးစူၤနီၤ. အဆိကတၢၢ်ဒီး ပစံးဘျုးကစၢ်ယွၤလၢအဲၣ်ပှၤဒီးဒုးမၤပှၤလၢတၢ်ဖံးတၢ်မၤန့ၣ်လီၤ. ဒီးပစံးဘျုးဘၣ် ပဝဲသရၣ်ဒဲနံယဲၢ်, ဒီးပစံးဘျုးဘၣ် ပနီၢ်သရၣ်မုၣ်လါစ့ဖီ, ဒီးပစံးဘျုးဘၣ်ပနီၢ်သရၣ်မုၣ်နီၤ, အဝဲ သုအဲၣ်ဘၣ်ပှၤ ပအိၣ်လၢကစၢၢ်ခိၣ်ကလိကျါ သုတသးပ့ၤနီၣ်ပှၤဘၣ်နီၤ, သုဟဲဟ့ၣ်ပှၤတၢ် ဒီးသုမၤစၢၤပှၤ ခီမ့ၢ်စ့ၢ်န့ၣ် သုမၤသကိးတၢ်ဒီးပှၤဒ်သိး ဟံၣ်တဖျၢၣ်ဃီတထဲအံၤကဂ့ၤထီၣ်အဂီၢ်လီၤ. ပမၤတဂၤတသ့ဘၣ်, ဒီးခီဖျိလၢမိၢ်ပၢ်ဒီပုၢ်ဒီဝဲၢ်သရၣ်သမါအါဂၤ လၢကီၢ်ချၢမ့ၢ်ဂ့ၤ လၢကီၢ်ပူၤမ့ၢ်ဂ့ၤ သုအဲၣ်ပှၤ သုဆီၣ်ထွဲတ့ၢ်ပှၤဒီးသုဆီၣ်ထွဲပှၤထီဘိအဃိဒီး ပစံးဘျုးသု, ကစၢ်ယွၤကဆိၣ်ဂ့ၤသု, မၤန့ၢ်အီၤကဲပူၤဒုၣ်ပူၤဒါ နၢၤဒုၣ်နၢၤဒါ, ဒီးခါဆူမဲာ်ညါသုကမၤစၢၤဘၣ်ဒံး သုပှၤကလုာ်အါန့ၢ်ဒံးအလီၢ်, ဒီးသုကကဲဘျုးကဲဖှိၣ်ဘၣ်ဒံးအါန့ၢ်ဒံးအလီၢ်, မ့ၢ်ယတၢ်ဆၢဂ့ၤသုလၢကစၢ်ယွၤအမံၤန့ၣ်လီၤ. တၢ်ဘျုးနီၤ. အဝဲန့ၣ်မ့ၢ်ဝဲဒၣ်သရၣ်န့ၣ်ဘျုးနီၤ အတၢ်ကတိၤစံးဘျုးက့ၤတၢ်န့ၣ်လီၤ. အဃိသတးဒီးန့ၣ်ဒီး ခဲမုၢ်ဟိတနံၣ်နီၤ ယဆိကမိၣ်သးလၢ တၢ်ဆိၣ်ဂ့ၤဆိၣ်ဝါမ့ၢ်ဘၣ်ဒီး ပကထံၣ်လိာ်ပသးန့ၣ် ဘၣ်မတၤဒ်လဲၣ် တၢ်လီၢ်ဝဲပတသးပ့ၤနီၣ်ဘၣ်, ပတီၢ်ပာ်ကိးနံၤဒဲးနီၤ မ့ၢ်သ့န့ၣ် ပအဲၣ်ဒိးဟဲန့ၣ်လီၤ. Okay, ယဆိကမိၣ်သးပတၢ်ဂီၤမူ special တကုာ်ဒီး ပကမၤကတၢၢ်ကီးတထဲအံၤလီၤနီၤ. တၢ်ဘျုး. တၢ်ဘျုး.